တဘျုးကစၢ်ယွၤအဘျုးအဖှိၣ်အသီတဘျီဒီးလီၤ. ယွၤအဘျုးအဖှိၣ်အသးတတိၤဘၣ်ဒီး ပတတုၤလၢစုတၢ်ဟးဂီၤဘၣ်. မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤခဲလၢာ်လီၤ. မ်ယွၤအံၤဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တနံၤညါယအဲၣ်ဒိးပာ်လီၤတၢ်ဂ့ၢ်, တၢ်ဂ့ၢ်န့ၣ် ပှၤမၤသံတၢ်အိၣ်ဖှိၣ်မ့ၢ်မတၤတဖၣ်လဲၣ်. ပှၤလၢအမၤသံတၢ်အိၣ်ဖှိၣ် အတၢ်ဖံးသကိးမၤသကိးန့ၣ် မ့ၢ်မတၤတဖၣ်လဲၣ်. ဧ့ၤဘြံၤ 10 ဆၢဖိ 25, ဟးဆှဲးတၢ်အိၣ်ဖှိၣ်ဒ်ပှၤတနီၤလုၢ်လၢ်အသိးန့ၣ်တဂ့ၤ. ပကဘၣ်သဆၣ်ထီၣ်လိာ်ပခံ, ပထံၣ်ပမုၢ်လၢ်, ပထံၣ်ပမုၢ်နံၤဘူးထီၣ်ဒီး, မ်ပကသဆၣ်ထီၣ်လိာ်ခံအါထီၣ်အါထီၣ်တက့ၢ်. ပထံၣ်လၢပမုၢ်နံၤဘူးထီၣ်ဒီး, မ်ပကသဆၣ်ထီၣ်လိာ်ပခံအါထီၣ်အါထီၣ်တက့ၢ်. တၢ်ဆၢကတီၢ်မုၢ်နံၤမုၢ်သီန့ၣ် ဘူးထီၣ်ဘူးထီၣ်လီၤ. ပသးသမူ မုၢ်နံၤစ့ၢ်ကီး ဘူးထီၣ်ဘူးထီၣ်စ့ၢ်ကီးလီၤ. တၢ်ကမၤသးဒီးပှၤဒ်လဲၣ် ပတသ့ၣ်ညါနီတဂၤဘၣ်. အဃိဒီး ပကဘၣ်သဆၣ်လိာ်ပခံ, ပကဘၣ်ဟူးဂဲၤလၢပတၢ်အိၣ်ဖှိၣ်တၢ်မူထီၣ်တၢ်ဒိၣ်ထီၣ်ထီၣ်အဂီၢ်, ပသုတမ့ၢ်ပှၤလၢမၤသံတၢ်အိၣ်ဖှိၣ်တဂ့ၤအဂီၢ်န့ၣ် တနံၤညါအံၤ သးအိၣ်မၤလိသကိး ကစၢ်ယွၤကလုၢ်ကထါ ဖုၣ်ဖုၣ်ကိာ်ဖိန့ၣ်လီၤ. လံာ်မၤတၢ်ဆၢဒိၣ် 5 ဆၢဖိ 14, ဒီးပှၤစူၢ်က့ၤနာ်က့ၤဂီၢ်မုၢ် မုၣ်ဒီးခွါန့ၣ် ကဘၣ်ပာ်ဖှိၣ်သးဒီးအီၤလၢကစၢ်ယ့ၣ်ၡူးခရံာ်အပူၤ အါန့ၢ်အန့ၣ်တက့ၢ်လီၤ. ဝဲ မုၣ်မ့ၢ်ဂ့ၤ, ခွါမ့ၢ်ဂ့ၤ, ဖိဒံဖိသၣ်ဂ့ၤ, သူၣ်က့သးပှၢ်ဂ့ၤ, ပဘၣ်ပာ်ဖှိၣ်သးဒီးဂဲၤလိာ်မၤသကိးတၢ်လၢတၢ်အိၣ်ဖှိၣ်အတၢ်လဲၤထီၣ်လဲၤထီအဂီၢ်စ့ၢ်ကီးန့ၣ်လီၤ. ကလၤတံ ဆၢဒိၣ် 3 ဆၢဖိ 27, အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢသးဆူကစၢ်ယ့ၣ်ၡူးခရံာ်ပူၤတဖၣ်န့ၣ် မ့ၢ်ပှၤလၢကူၣ်ထီၣ်သိးထီၣ်ခရံာ်လီၤ. ပဒိးဘျၢသးလၢပၢ်ကစၢ် ဖိခွါကစၢ် သးစီဆှံကစၢ်လၢယွၤသၢဂၤတဂၤဃီမံၤန့ၣ် လၢပဒိးဘျၢသးဒီး ပကူၣ်ထီၣ်သိးထီၣ်တၢ်ကူၣ်တၢ်သိးအသီ, တၢ်ကူၣ်တၢ်သိးအသီလၢခရံာ်ပူၤ, ဒီးပကဂဲၤလိာ်မၤသကိးတၢ်လီၤ. ဒီပုၢ်ဝဲၢ်မိၢ်ပၢ်ဖိလံၤသးဘိခဲလၢာ်သ့ၣ်ဧၢ, သ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်ချၢ လၢကဟဲလီၤအုၣ်ခီၣ်က့ၤပှၤဟီၣ်ခိၣ်ဖိကိးဂၤဒဲးလၢတၢ်ဒဲးဘးအပူၤလီၤ. အနီၢ်ခိလၢဘၣ်တၢ်ဒိအီၤတီအီၤ မၤအၢမၤသီကလုာ်ကလုာ်, လၢခံကတၢၢ်န့ၣ် လၢသ့ၣ်ဖျၢၣ်ထူၣ်စုညါလီၤကရၤနံဒီခိၣ်န့ၣ်, အကပၤလၢဘၣ်တၢ်ဆဲးဒီးဘီအသွံၣ်အထံလၢယွၤလီၤန့ၣ် ပှ့ၤက့ၤနၤယၤပှၤဟီၣ်ခိၣ်ဖိကိးဂၤဒဲးလၢတၢ်ဒဲးဘးအပူၤလီၤ. အဃိဒီးယ့ၣ်ၡူးခရံာ်သူၣ်ထီၣ်က့ၤတၢ်အိၣ်ဖှိၣ်, ပဝဲတၢ်အိၣ်ဖှိၣ်ဖိကိးဂၤဒဲးလၢပကမၤသကိးတၢ်လၢတၢ်သးတဖျၢၣ်ဃီန့ၣ် ယ့ၣ်ၡူးခရံာ်ပှ့ၤကွံာ်လံ. အဃိဒီး ကလူးစံးဘၣ်စၤဒံတၢ်အိၣ်ဖှိၣ် နမံၤအိၣ်လၢနမူဒီးနသံလီၤ. မူစၤဒံတၢ်အိၣ်ဖှိၣ်န့ၣ် မူ, မူဘၣ်ဆၣ်န့ၣ် တလီၤဂာ်ဒီးပှၤမူဘၣ် လီၤဂာ်ဒ်ပှၤသံအသိးဒီး လီၤဒံက့တၢ်အိၣ်ဖှိၣ် ကလူးစံးဘၣ်အီၤလၢ နခုၣ်အီၤတခုၣ် ကိၢ်အီၤတကိၢ် ဒီးတၢ်ကဘှီထီၣ်က့ၤနၤလီၤ. အဃိဒီးပကွၢ်က့ၤလၢခဲခါဆၢကတီၢ်မုၢ်မဆါတနံၤအံၤ ပှၤခရံာ်ဖိတဖၣ်န့ၣ် တထီဘၣ်လၢယွၤအိၣ်, ပှၤတနီၤတထီဘၣ်ယွၤဘၣ်, ဒီးတဖးလံာ်စီဆှံဘၣ်, ဒီးတဘါထုကဖၣ်ဘၣ်, တကနၣ်ဃုာ်တၢ်ဘၣ်, မုၢ်ခီၣ်ထံးနံၤအီၤဒီးတၢ်ကဘူၣ်ထူဘါယွၤ လီၤထွံလီၤယွၤအါမးလၢခဲခါဆၢကတီၢ်မုၢ်မဆါတနံၤအံၤ, အဃိဒီးပှၤတဖၣ်န့ၣ်န့ၣ် လီၤဂာ်ဒ်သိးပှၤလၢအမၤသံက့ၤတၢ်အိၣ်ဖှိၣ်, တမၤမူထီၣ်က့ၤတၢ်အိၣ်ဖှိၣ်ဘၣ်, တကနၣ်ဃုာ်တၢ်အိၣ်ဖှိၣ်ဘၣ်, လဲၤတၢ်ဖဲသးမၤတၢ်ဖဲသးန့ၣ် လီၤဂာ်ဒ်ပှၤမၤသံက့ၤတၢ်အိၣ်ဖှိၣ်လံ. အဃိဒီးဆၢကတီၢ်ဘၣ်ဝဲ လၢပကဟဲက့ၤသကိး ဂဲၤလိာ်သကိး လၢပကမၤမူထီၣ်က့ၤပတၢ်အိၣ်ဖှိၣ်အဂီၢ်လီၤ. လံာ်မးသဲဆၢဒိၣ် 23, 27 န့ၣ်, ပှၤကွဲးလံာ်ဒီးဖၤရံၤၡဲ ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. သုလီၤဂာ်ဒီးတၢ်သွၣ်ခိၣ်ဖူဝါသးအသိးလီၤ. အချၢအလိၤန့ၣ် ဖျါဃံလၤ, မ့မ့ၢ်အပူၤန့ၣ် ပှဲၤဝဲဒီးတၢ်ဃံတၢ်ကွဲ ဒီးတၢ်တကဆှီဘၣ်ခဲလၢာ်လီၤ. ပသုတလီၤဂာ်ဒီးပှၤဖၤရံၤၡဲ ပှၤသ့လံာ် ပှၤသ့လံာ်သ့လဲၢ်တဂ့ၤ, စၤဒူၤကဲတဂ့ၤ, ဘၣ်ကစၢ်ယ့ၣ်ၡူးခရံာ်တဲသုမၤသးန့ၣ် မၤသးဒ်တၢ်သွၣ်ခိၣ်လၢဖူဝါသးလီၤ. ဂ့ၤထဲဘ့ၣ်ခိၣ်ဒီးအကိပူၤန့ၣ်တဂ့ၤဘၣ်. ပကိပူၤမ့ၢ်တဂ့ၤဘၣ်န့ၣ်, ပသးမ့ၢ်တဂ့ၤဘၣ်, ပတၢ်အိၣ်မူမ့ၢ်တကဆှီဘၣ်န့ၣ်, မၤသးဒ်သိးလၢပဘၣ် ပမ့ၢ်ပှၤခရံာ်ဖိတဂၤန့ၣ် ပဘၣ်ထွဲဒီးတၢ်အိၣ်ဖှိၣ်, ပမ့ၢ်တအိၣ်မူတဂ့ၤဘၣ်န့ၣ် မၤသးဒ်ပမၤသံက့ၤတၢ်အိၣ်ဖှိၣ်လီၤ. မၤသံက့ၤတၢ်အိၣ်ဖှိၣ်တဂ့ၤ, ပမ့မ့ၢ်ထံဖိကီၢ်ဖိန့ၣ် အိၣ်မူဒ်ထံဖိကီၢ်ဖိလၢအဂ့ၤတဂၤအသိး, မၤသံက့ၤပထံပကီၢ်တဂ့ၤ, မၤသံက့ၤပပှၤကလုာ်တဂ့ၤ, အိၣ်မူအဲၣ်ယွၤ နာ်ယွၤ ပာ်ဒိၣ်ယွၤ မၤလၤကပီၤယွၤတက့ၢ်န့ၣ်, တနံၤညါအံၤ မ့ၢ်တၢ်ဟ့ၣ်ဂံၢ်ဘါ လီၤသကိးသးဖုၣ်ကိာ်လီၤ. မ်ယွၤဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.